ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲတုၤကဒီးလၢပသုးရ့ၣ် 21, ယဟဲထံၣ်လီၤကဒီးသးဒီးပသုးရ့ၣ်ခိၣ်ခံ, ဖဲဖဲအံၤန့ၣ်ဒီး အဝဲဒၣ်တူၢ်လိာ်ခီၣ်ဆၢကဒီးယၤတဘျီကဒီး, ယတၢ်ဟဲဖဲဖဲအံၤန့ၣ်ဒီး အါတၢ်တက့ၢ်လၢဆိကမိၣ်သးဒီးတလိၣ်တဲလၢၤဘၣ်, တမူတကိးသ့ၣ်တဖၣ်န့ၣ် သ့ၣ်ညါဝဲဒၣ်လီၤ. ဒီးဖဲအပူၤကွံာ်န့ၣ်ဒီး ယရၤလီၤတၢ်ဂီၤမူနီၤ လၢယဟးဟ့ၣ်လီၤပှၤသုးဖိကျိၣ်စ့ယဲတနီၤနီၤဒီး တထံၣ်ဃုာ်ဝဲဒၣ်ဘၣ်. ဘၣ်ဆၣ်သနာ်က့ဒီး ယဆိကမိၣ်သးလၢခီဖျိလၢပှၤတထံၣ်ဃုာ်ဘၣ်အဃိဒီး မ့ၢ်ကျိၣ်စ့တဟဲဝဲနုာ်လၢၤဘၣ်, မ့ၢ်ဝဲသ့ဧါနီၤ အဝဲဒၣ် တံၤသကိးမုၣ်လၢနီၣ်ဝ့တဂၤဆှၢဃီၤဆဲးအဲၣ်ဝဲဒၣ်ထံၣ်န့ၣ် ပှၤသုးဖိအဂၤ 50 ဂီၢ်န့ၣ် ကနၣ်အါယၤသံတပျၢ်ညါန့ၣ်နီၤ ယဟးနီၤတူၢ်ရဲၣ်က့ၤလၢဘဲကျိးတနီၤ ဒီးယဟဲနီၤလီၤဒီးဖဲဖဲအံၤတနီၤ ဆိကမိၣ်သးခဲကိးတကၠိဖိကဘၣ်လီၤဒီးလၢတၢ်ဆဲးလၤတကုဒီး ပှၤလၢအဆှၢဃီၤတၢ်မၤဘူၣ်တဂၤန့ၣ်နီၤ အဝဲဒၣ်တပာ်ဖျါထီၣ်အမံၤဘၣ်နီၤ အဝဲဒၣ်တအဲၣ်ယပာ်ဖျါထီၣ်မံၤဘၣ်. အဝဲဒၣ်အိၣ်ဝဲဒၣ်လၢဝ့ၢ်န့ၣ် ပကိးဒၣ်လၢ Harstad နီၤ ဒီးလၢကီၢ်န့ၣ် ကီၢ်နီၣ်ဝ့ အဝဲဒၣ်ဆှၢဃီၤဝဲဒၣ်စ့ဖဲမဟါတဟါန့ၣ် 3266,000 ဘး အဃိသတးဒီးန့ၣ်ဒီး လၢ 25,000 မၢန့ၣ် လၢပှၤသုးဖိလၢအက့ၢ်ဟးဂီၤသ့ၣ်တဖၣ်အဂီၢ်ဒ်သိးဒီးပထံၣ်ဘၣ်ခဲအံၤ ပှၤသ့ၣ်တဖၣ်န့ၣ် အခီၣ်တအိၣ်လၢပှဲၤနီတဂၤလၢၤဘၣ်. အဃိသတးဒီးန့ၣ်ဒီး အဝဲန့ၣ် ကဲက့ၤဝဲဒၣ်လၢ အဝဲဒၣ်မၢယဟဲမၤစၢၤက့ၤနီၤ ပှၤသ့ၣ်တဖၣ်အံၤ နီၢ်ကီၢ်န့ၣ် ပှၤကညီ အဝဲဒၣ် 50 အဂီၢ် ဘၣ်ဆၣ်သနာ်က့ဒီး မၤဝံၤမၤဝီၤန့ၣ် အတၢ်န့ၣ်အါထီၣ်ဝဲ 56 ဂၤ ဘၣ်ဆၣ်သနာ်က့တဘၣ်တၢ်နီတမံၤဘၣ် တမ့ၢ်တၢ်ကီတၢ်ခဲဘၣ်နီၤ. အဃိသတးဒီးန့ၣ် ပစံးဘျုးစံးဖှိၣ်ဘၣ် အဝဲဒၣ်ပှၤလၢအဆှၢဃီၤစ့နီၤ ဒီပုၢ်ဝဲၢ်မုၣ်တဂၤအံၤဒိၣ်မးနီၤ. အဃိသတးဒီး တၢ်လီၢ်တတီၤအံၤန့ၣ် ပကိးဝဲဒၣ်လၢသုးရ့ၣ် 21 နီၤ ပှၤသုးဖိသ့ၣ်တဖၣ်လၢပထံၣ်ဘၣ် နဲဒၣ်န့ၣ်နမံၤလၢ ဒံဒံၣ်နီၤ ဒံဒံၣ် ဒီးခီၣ်ဟးဂီၤတခီ, ခီၣ်ဟးဂီၤတခီ, ဒီးအံၤတဂၤဟီန့ၣ် နတဲဖုမတၤလဲၣ်မုၢ်ကီး, ဖုတၤသူနီၤ, နီၢ်ကီၢ်ဒုးတလီၤဂာ်ဒုးတလီၤဂာ်တၤသူဒုးဘၣ်, ဘၣ်ဆၣ်သနာ်က့ okay နမံၤနီၤ ခီၣ်ဟးဂီၤတခီက့လီၤ အံၤကိးကွၢ်အံၤနီၤ, အဝဲအံၤတမ့ၢ်ခံတမ့ၢ်ကးကီးဘၣ် အဝဲတကုာ်န့ၣ် ဆွံၣ်မ့ၢ်အ့ၣ်ဘၣ်ဒီး ဆွံၣ်ကဘၣ်ဖုးကဝဲန့ၣ်, လၢအံၤတဂၤသနာ်က့ လီၤမၢ်တပၤက့ၤနီၤ, လီၤမၢ်တပၤ ဒီးလၢန့ၣ်တဂၤနာ်က့ဒီး လီၤမၢ်တပၤက့ၤ တကးညီမံၤလၢၤဘၣ်နီၤ, တၢ်အိၣ်ခဲကးကအတိၢ်တန့ၢ်ဘၣ်နီၤ. Okay အဝဲပှၤသ့ၣ်တဖၣ်အံၤန့ၣ်နီၤ ပကဟ့ၣ်လီၤကိၣ်ပှ့ၤ, နီၢ်ကီၢ်န့ၣ် ပတီၢ်ပာ်ပဆိကမိၣ်သးလၢ အဝဲကအိၣ်ဝဲဒၣ်အဂၤ 10 နီၤ, ဘၣ်ဆၣ်သနာ်က့ဒီးန့ၣ် အိၣ်ယဲၢ်ဂၤလီၤ, ဘၣ်တၢ်ကီတၢ်ခဲဒိၣ်ဘၣ် ပကဟးဃုနီၤ ဟးဃုဟ့ၣ်လၢခံန့ၣ် အိၣ်ဒံးဒီဒူၣ်ဒံးနီၤ, ပှၤလၢအဝဲဒၣ်အဆှၢဃီၤန့ၢ်သုစ့ဒီးမၢလီၤယၤလၢမၢဟ့ၣ်လီၤသုတဂၤန့ၣ် ယဲၢ်ပီၢ်လၢစ့ယိၤ အဃိသတးဒီး ယဆိကမိၣ်သးကကဲထီၣ်ဝဲဒၣ်တၢ်မၤစၢၤလၢသုဂီၢ်တစဲးတမှဲၤနီၤ, ကန့ၢ်ဝဲဒၣ်တၢ်သူတကပၢၤဧါ, ဒီးမိၢ်ထူဖိတဘိၣ်ဧါ ကန့ၣ်မ့ၢ်နီၤ, မ့ၢ်လၢအဂၤဒီးပတတဲလၢၤဘၣ်. ကဲ ကဟ့ၣ်လီၤဆိလၢအဝဲဒၣ်ဒ့ခွါတဂၤအံၤနီၤ, ခဲကီးသုကဘၣ်ဒိတကိးတၢ်ဂီၤတယၤက့ၤအီၤ, ခံဂၤတဂၤ ယဲၢ်ပီၢ်က့ၤ, မ့ၢ်မနၤမ့ၢ်မီၢ်တၢ်မုာ်က့ၤဧါနီၤ, အိၣ်န့ၣ်ယဲၢ်ပီၢ်က့ၤ, မုာ်က့ၤတဲဝဲဒၣ်, ဘၣ်ဒီးမ့ၢ်မီၢ်တၢ်ကမုာ်ဒိၣ်ဆံး မ့ၢ်မနၤဃီ, okay, ဝဲန့ၣ်ဒၣ်နကိးဃာ်မတၤတကျိၤလဲၣ်နီၤ, မ့ၢ်ယဖးတဘၣ်လဲၣ်နီၤ, ပှၤကညီကျိၤလဲၣ်နီၤ, ဝဲအဝဲန့ၣ်ရှဲလီၤဝဲန့ၣ်, ကဲ, လၢနဲဒၣ်တဂၤ ကဲ, တၢ်ဘျုးဒိၣ်မးလီၤ. အဝဲန့ၣ်ယဲၢ်ဂၤနီၤ, ပတကးမံၤသၣ်လၢၤဘၣ် ဒ်သိးဒ်ယတဲမုၢ်ကီၢ်န့ၣ်, အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ပှၤလၢအမၤစၢၤတၢ်နီၤ, ဒီးတကးဒံးစ့ၢ်ကီးဘၣ်, တဝီညါအံၤဒီး ယဃ့န့ၢ်ဝဲဒၣ်လၢပ သုးရ့ၣ်ခိၣ်ခံနီၤ, နဲဒၣ် သုးရ့ၣ်ခိၣ်ဖဲဖဲအံၤ 21 အခိၣ်ခံနီၤ, လၢအဂီၢ်န့ၣ် ယဃ့န့ၢ်စ့ၢ်ကီးဘၣ်မတၤဒ်လဲၣ်န့ၣ်, မ့ၢ်တဲညီလိၤလိၤ ယအတိၢ်အနၢ်ဘၣ်ယဲနီၤ, ယဟဲန့ၣ် တဟ့ၣ်ဘၣ်တၢ်နီတဘျီဘၣ်, အါတက့ၢ်လၢယဟဲဟ့ၣ်လီၤလၢ အပျဲၢ်ဖိပျဲၢ်လံၤက့ၤ, ဟဲဟ့ၣ်လီၤပျဲၢ်ဖိပျဲၢ်လံၤက့ၤ, အဃိသတးဒီး ယတဟ့ၣ်ဘၣ်တၢ်နီတမံၤ ယတယါတၢ်တဘၣ်ယဲဘၣ်, ယကးညီလၢပှၤစ့ကစၢ်လိၤလိၤနီၤ, ယတဲတဘျီညါဒီး ယအဲၣ်ဒိး ဟဲဟ့ၣ်ဂီၤတနီၤစ့ၢ်ကီးနီၤ, အဝဲဒၣ်အၢၣ်လီၤယၤတဲဝဲဒၣ်လၢဟ့ၣ်သ့နီၤ, အဃိသတးဒီး ယကတီၤန့ၢ်လၢပသုးရ့ၣ်ခိၣ်ခံအဂီၢ်န့ၣ် တမၢလွံၢ်ပီၢ်နီၤ, သုးရ့ၣ်ခိၣ်ခံလၢအံၤနီၤ, တၢ်ဘျုးဒိၣ်မးနီၤ, တၢ်ဘျုးဒိၣ်မးလီၤ. အဝဲဒၣ်သုးရ့ၣ်ခိၣ်မ့ၢ်ပှၤလၢအသူၣ်ဂ့ၤသးဝါလီၤနီၤ, တူၢ်လိာ်ခီၣ်ဆၢယၤဂ့ၤဒိၣ်မးလီၤ. အဃိသတးဒီး ယဆိကမိၣ်သးဝဲန့ၣ်ဒီး ပ လၢခၢၣ်စးကျါအဲၣ်ဒိးကတိၤစံးဘျုးတၢ်အိၣ်ဂၤက မၤနီတစဲးဖိမး, တဂၤဂ့ၤတဂၤဂ့ၤ အတဲဃီ တဂၤဂ့ၤတဂၤဂ့ၤသ့လီၤ, စံးဘျုးစံးဖှိၣ်ကတၢ်စဲးဖိ. မၤဃီ မ့ၢ်တဲဃီ ဒိပူၤပူၤစဲးဖိ. စံးဘျုးစံးဖှိၣ်ဝဲလၢ ပှၤဟဲမၤစၢၤဝဲဒီး ဆၢဂ့ၤဆၢဝါဝဲလၢယွၤကဆိၣ်ဂ့ၤဆိၣ်ဝါဘၣ်တက့ၢ်. မ့ၢ် ဖဲန့ၣ်လီၤနီၤ, ကဲလၢန့ၣ်ဒၣ်နတၢ်မၤစဲးဖိဧါ. ယၤတဘၣ်, ဆိၣ်ဂ့ၤဆိၣ်ဝါတၢ်မ့ၢ်န့ၣ် ဆိၣ်ဂ့ၤဆိၣ်ဝါဒီး နပျဲၢ်တရူးတရၢ်ဟဲမၤစၢၤဝဲဒီးတၢ်ဘျုးတၢ်ဖှိၣ်လၢပဂီၢ်ဒိၣ်မး. မ့ၢ် okay, နဲဒၣ်တဲစဲးဖိဧါ, တဲတဘၣ်ဘၣ်ဒီး okay, ဘၣ်နီတမံၤဘၣ်နီၤ, အဝဲဒၣ် တၢ်လၢပှၤသုးဖိန့ၣ် အါတက့ၢ်လၢအတဲတၢ်တအဲၣ်သ့ဘၣ်, မ့မ့ၢ်လၢအခးကျိဒုးသ့နီၤ, မ့မ့ၢ်ခးပြၢကျိဒီးယတပာ်ဘၣ်. အဃိသတးဒီးန့ၣ် အဝဲဒၣ်အံၤမ့ၢ်ဝဲဒၣ် ပထံၣ်ဘၣ်လၢ ပှၤသုးဖိသ့ၣ်တဖၣ်နီၤ ပှဲၤဒီးတၢ်နံၤကမှံကိးဂၤဒဲးလီၤ. အဃိသတးဒီးန့ၣ် အသူၣ်မုာ်သးမုာ်လီၤနီၤ. အဃိန့ၣ် ပကွဲမုာ်ဘၣ်တမူတကိးလၢကီၢ်ချၢသ့ၣ်တဖၣ်နီၤ, ပပှၤသုးဖိလၢအက့ၢ်ဂီၤဟးဂီၤကန့ၣ် အိၣ်ဒီဒူၣ်ဒံး, အဃိသတးန့ၣ် လိၣ်တၢ်မၤစၢၤဒံးနီၤ, လၢတၢ်မ့ၢ်ယီၤထီၣ်ဂ့ၤကီးမးဒီး ယဆိကမိၣ်သးလၢအဲၣ်ဒိးလီၤနုာ်လၢတၢ်ကိးပူၤဒံးခါန့ၣ် တၢ်စူၤလဲၤဝဲနုာ်တသ့ဘၣ်. အဃိသတးန့ၣ် တနီၤတဲဝဲဒၣ်ဒီး အ့ဒီးနမၤလ့လၢဖဲထံကျိနံၤ လၢတၢ်ကိးမုၢ်တဝဲနုာ် ယတဲအိၣ်ခိးပာ်စၢၤ, အိၣ်ခိးပာ်စၢၤ တၢ်ဆၢကတီၢ်မ့ၢ်ဘၣ်န့ၣ် လဲၤဝဲနုာ်ဒၣ်တၢ်လီၤ. အဃိသတးဒီး ပစံးဘျုးပှၤလၢအဆှၢဃီၤတၢ်မၤဘူၣ်တဘျီညါဒိၣ်မး အိၣ်လၢ Harstad လၢကီၢ်နီၣ်ဝ့ ပစံးဘျုးဘၣ်နၤဒိၣ်မးန့ၣ်လီၤ. အဃိသတးဒီး ယဆိကမိၣ်ကမၤကတၢၢ်က့ၤ video သ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.